တနံၤညါန့ၣ် ပသးခုစံးဘျုးကစၢ်ယွၤအဘျုးဖးဒိၣ်မးလီၤ. တနံၤညါန့ၣ်နီၤ လါထီၣ်ဝဲဒၣ်သီ 20, ဝဲဒၣ် 7 လါဘဲ 2021, ဘၣ်သးခုစံးဘျုးကစၢ်ယွၤအဘျုးအဖှိၣ်န့ၣ်လီၤ. လၢကစၢ်ယွၤန့ၣ် အဝဲဒၣ်စ့ၢ်ကီးဖျိပှၤ တသီဘၣ်တသီ, တနွံဘၣ်တနွံ, တလါဘၣ်တလါ, တနံၣ်ဘၣ်တနံၣ်နီၤ, ပတတုၤလၢတဟးဂူာ်ဟးဂီၤနီတဂၤဘၣ်န့ၣ်နီၤ, ဘၣ်သးခုဒီးဘၣ်ဘၣ်စံးဘျုးကစၢ်ယွၤလၢပသးဒီဖျၢၣ်ညါလီၤ. လၢတနံၤညါန့ၣ်နီၤ, ပကမၤလိသကိးလံာ်စီဆှံန့ၣ်နီၤ, ဖျါဖဲထါစံးထီၣ်ပတြၢၤအယုၢ် 119 အဆၢဖိ 1 န့ၣ် တဲဝဲဒ်အံၤလီၤ. ပှၤလၢအလၢအပှဲၤလၢကျဲန့ၣ်, ဒီးလဲၤတၢ်လၢကစၢ်ယွၤတၢ်သိၣ်တၢ်သီအပူၤန့ၣ် ဘၣ်ဆိၣ်ဂ့ၤဝဲလီၤ. လံာ်စီဆှံတဆၢအံၤန့ၣ် ဘၣ်ထွဲဒီးစီၤဒၤဝံးအတၢ်အိၣ်မူ, ဘၣ်ထွဲဒီးစီၤဒၤဝံးအတၢ်လဲၤခီဖျိသ့ၣ်တဖၣ်ညါ, စီၤဒၤဝံးအနီၢ်ကစၢ် အဝဲဒၣ်ကစၢ်ယွၤဆိၣ်ဂ့ၤတ့ၢ်ဃီၤ, ဆိၣ်ဂ့ၤတ့ၢ်ဃီၤဒ်လဲၣ်, ဒ်သိးလၢအတၢ်ဖံးတၢ်မၤအပူၤန့ၣ်ဒီး ဒ်သိးအဖိအလံၤသ့ၣ်တဖၣ်ညါကဘၣ်ဆိၣ်ဂ့ၤဆိၣ်ဝါလီၤ. ကစၢ် အဝဲဒၣ်စီၤဒၤဝံးအနီၢ်ကစၢ် အတၢ်လဲၤခီဖျိသ့ၣ်တဖၣ်ညါန့ၣ် ဘၣ်ကွၢ်ဆၢၣ်မဲာ်လၢတၢ်ကီတၢ်ခဲ, ဘၣ်ကွၢ်ဆၢၣ်မဲာ်လၢတၢ်ကိၢ်တၢ်ဂီၤကလုာ်လီၤ. ဘၣ်ဆၣ်ဒီး ပဝဲဒၣ်စ့ၢ်ကီးလၢပတၢ်အိၣ်မူပူၤန့ၣ် လၢပတၢ်လဲၤခီဖျိ ဒီးပတၢ်လဲၤတၢ်က့ၤသ့ၣ်တဖၣ်ညါ, ဒီးပတၢ်အိၣ်မူ ဒီးပတကဲပဝးသ့ၣ်တဖၣ်ညါန့ၣ် ပဘၣ်ကွၢ်ဆၢၣ်မဲာ်လၢတၢ်ကီတၢ်ခဲ, ဘၣ်ကွၢ်ဆၢၣ်မဲာ်လၢတၢ်ကိၢ်တၢ်ဂီၤကလုာ်လီၤ. ဘၣ်ဆၣ်ဒီးပသးဟးဂီၤအလီၢ်တအိၣ်ဘၣ်. ပသးဟးဂီၤအလီၢ်တအိၣ်ဘၣ်ဒ်လဲၣ်. ခီဖျိလၢကစၢ်ယွၤန့ၣ်ဆိၣ်ဂ့ၤတ့ၢ်ဝဲဒံး, ကစၢ်ယွၤန့ၣ်ဟ့ၣ်ပှၤတၢ်ဂံၢ်တၢ်ဘါဒံး, ကစၢ်ယွၤန့ၣ်ဟ့ၣ်ပှၤတၢ်အိၣ်မူ လၢတနံၤဂီၢ်တနံၤဂီၢ် ဒ်သိးပကစံးထီၣ်ပတြၢၤကစၢ်ယွၤလၢပသးဒီဖျၢၣ်ညါလီၤ. ဘၣ်ဆၣ်ဒီး လၢပတၢ်အိၣ်မူပူၤ တုၤပအၢၣ်လီၤအီလီၤသးဝံၤလံ, ဒီးပဒီးစံးဒီးဘျၢသးဝံၤလံ, တုၤပမံဘၣ်တၢ်ကိးလၢပှၤခရံာ်ဖိန့ၣ် ပကဘၣ်လဲၤတၢ်လၢ ကစၢ်ယွၤအကျဲ အတၢ်မ့ၢ်တၢ်တီအပူၤန့ၣ်လီၤ. မ့မ့ၢ်လဲၤတၢ်လၢကစၢ်ယွၤအကျဲအတၢ်မ့ၢ်တၢ်တီအပူၤန့ၣ် ပကဘၣ်ဆိၣ်ဂ့ၤဆိၣ်ဝါန့ၣ်လီၤ. ဘၣ်ဆၣ်ဒီး လၢတနံၤညါန့ၣ် ပကမၤလိသကိးတၢ်ဂ့ၢ်တထံၣ်လီၤ. လဲၤတၢ်လၢကစၢ်ယွၤအကျဲ တိၢ်န့ၢ် ပကစၢ်ယ့ၣ်ၡူးခရံာ်အတၢ်မၤလီၢ်. လဲၤတၢ်လၢကစၢ်ယွၤအကျဲ တိၢ်န့ၢ်ပကစၢ်ယ့ၣ်ၡူးခရံာ်အတၢ်မၤလီၢ်. လံာ်ယိၤဟၣ်အဆၢဒိၣ် 14 အဆၢဖိ 15 န့ၣ် တဲလီၤ, သုမ့ၢ်အဲၣ်ယၤန့ၣ် တိၢ်န့ၢ်တၢ်မၤလီၢ်တဖၣ်န့ၣ်တက့ၢ်. လၢပတၢ်အိၣ်မူပူၤ ပမ့ၢ်အဲၣ်ပကစၢ်ယ့ၣ်ၡူးခရံာ်, ဒီးပမ့ၢ်တိၢ်န့ၢ်အတၢ်မၤလီၢ်, ဒီးမ့မ့ၢ်အဲၣ်ဖးကလုၢ်ကထါန့ၣ် ပကဘၣ်ဆိၣ်ဂ့ၤဆိၣ်ဝါလီၤ. ဘၣ်ဆၣ်ဒီး ဒ်သိးပကတိၢ်န့ၢ် ပကစၢ်ယ့ၣ်ၡူးခရံာ်အတၢ်မၤလီၢ်န့ၣ် ပကဘၣ်မၤဒ်လဲၣ်. ဒ်သိးပကတိၢ်န့ၢ်ပကစၢ်ယ့ၣ်ၡူးခရံာ်အတၢ်မၤလီၢ်န့ၣ် ပကဘၣ်မၤဒ်လဲၣ်. ဒီးပကဘၣ်ဃုထံၣ် ပကစၢ်ယ့ၣ်ၡူးခရံာ်အတၢ်အဲၣ်, ဒီးပဘၣ်ဃုထံၣ်က့ၤ အဝဲဒၣ် တၢ်အဲၣ်လၢအဂ့ၤကတၢၢ်, ဒီးပဘၣ်ဃုထံၣ်က့ၤ တၢ်ကွဲးသ့ၣ်တဖၣ်ညါ လၢလံာ်စီဆှံပူၤန့ၣ် အိၣ်ဝဲဒၣ်အကလုာ်ကလုာ်. အဝဲဒၣ်မ့ၢ်ကွၢ်တရၢဃဲး တၢ်လၢ ဘၣ်တိၢ်န့ၢ်ကစၢ်ယ့ၣ်ၡူးခရံာ်အတၢ်မၤလီၢ်န့ၣ် ပကဘၣ်အိၣ်ဒီးတၢ်အဲၣ်တၢ်ကွံလီၤ. ပှၤလၢအစူၢ်က့ၤနာ်က့ၤပကစၢ်ယ့ၣ်ၡူးခရံာ်ကိးဒံကိးဒဲး, လၢတဲပကစၢ်ယ့ၣ်ၡူးခရံာ်အဂ့ၢ်, လၢတဲပကစၢ်ယ့ၣ်ၡူးခရံာ်အတၢ်မၤလီၢ်, လၢတဲကစၢ်ယ့ၣ်ၡူးခရံာ်အတၢ်အဲၣ်တၢ်ကွံန့ၣ်, ပကဘၣ်အိၣ်ဒီးတၢ်အဲၣ်တၢ်ကွံ, ပကဘၣ်အိၣ်ဒီးတၢ်ဃူတၢ်ဖိးလီၤ. မ့ၢ်ကွၢ်ဖဲ 1 ကရံၣ်သူးအဆၢဒိၣ် 13 အဆၢဖိ 13 န့ၣ် တဲဒၣ်လီၤ. ခဲကနံၣ်အံၤ တၢ်နာ်တၢ်မုၢ်လၢ်တၢ်အဲၣ်တၢ်ကွံသၢမံၤန့ၣ် အိၣ်ဒီးအတၢ်လီၤ. တၢ်အကါဒိၣ်ကတၢၢ်န့ၣ်မ့ၢ်တၢ်အဲၣ်တၢ်ကွံလီၤ. လၢပတၢ်အိၣ်မူပူၤ လံာ်စီဆှံပာ်ဖျါဝဲဒၣ်တၢ်အကါဒိၣ်ကတၢၢ်န့ၣ် မ့ၢ်ဒၣ်တၢ်အဲၣ်တၢ်ကွံလီၤ. လံာ်စီဆှံတဆၢန့ၣ် စီၤပီလူး အတၢ်မုၢ်လၢ်လၢအတၢ်တိာ် ဒ်သိးပှၤကရံၣ်သူးဖိသ့ၣ်တဖၣ်ညါန့ၣ် ကအိၣ်ဒီးအတၢ်မုၢ်လၢ်, ကအိၣ်ဒီးတၢ်နာ်, ကအိၣ်ဒီးတၢ်အဲၣ်တၢ်ကွံ, ဒ်သိးပှၤကရံၣ်သူးဖိသ့ၣ်တဖၣ်ညါကမၤနၢၤတၢ်အဂီၢ်န့ၣ်လီၤ. ပဝဲဒၣ်စ့ၢ်ကီး လၢပတၢ်အိၣ်မူပူၤ ပတၢ်တိာ်ဒီးပတၢ်မုၢ်လၢ်န့ၣ် ဒ်လီၤ. တုၤပစူၢ်က့ၤနာ်က့ၤပကစၢ်ယ့ၣ်ၡူးခရံာ်ဝံၤလံန့ၣ် ပတၢ်တိာ်ဒီးပတၢ်မုၢ်လၢ်န့ၣ် ပကဘၣ်အိၣ်ဒီးတၢ်အဲၣ်တၢ်ကွံ လၢပသူၣ်ကံၢ်ပသးလဲ, လၢပတၢ်ထံၣ်သ့ၣ်တဖၣ်ညါလၢအဂ့ၤကတၢၢ်, လၢပကဘၣ်မၤသကိးတၢ်လၢခရံာ်ဘီမုၢ်အတၢ်သးခုကစီၣ်အဂီၢ်န့ၣ်လီၤ. ဘၣ်ဆၣ်ဒီး စီၤပီလူးအနီၢ်ကစၢ်န့ၣ်က့န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤကလုာ်ကလုာ်, စီၤပီလူးအသးတဟးဂီၤဘၣ်, စီၤပီလူးကျဲးစၢး အဝဲဒၣ်ကွဲးဂံၢ်ဘါ အဝဲဒၣ်တၢ်အိၣ်ဖှိၣ်သ့ၣ်တဖၣ်ညါန့ၣ် မ့ၢ်ဝဲဒၣ် ပှၤကရံၣ်သူးဖိသ့ၣ်တဖၣ်ညါ အတၢ်အိၣ်ဖှိၣ်သ့ၣ်တဖၣ်ညါလီၤ. မ့မ့ၢ်ကွၢ်တရၢဃဲး လၢပတၢ်မူန့ၣ် ဖဲလံာ်ယၤကိာ်အဆၢဒိၣ် 4, လံာ်ယၤကိာ်အဆၢဒိၣ် 4 အဆၢဖိ 8 န့ၣ် တဲဒ်လီၤ. သုးဘူးသုသးဆူယွၤတက့ၢ်, ဒီးအဝဲဒၣ်ကသုးဘူးအသးဆူသုလီၤ. ပှၤတၢ်ဒဲးဘးဖိသ့ၣ်ဧၢ, မၤကဆှီသုစုတက့ၢ်. ပှၤအသးခံဖျၢၣ်သ့ၣ်ဧၢ, ပာ်စီဆှံနသးတက့ၢ်. ပမ့ၢ်တိၢ်န့ၢ် အဝဲ ကစၢ်ယ့ၣ်ၡူးခရံာ်အတၢ်မၤလီၢ်, ဒီးမ့မ့ၢ်သုးဘူးသးဆူကစၢ်ယွၤအဂီၤထံး, ဒီးမ့မ့ၢ်အိၣ်မူဒီးပာ်စီဆှံလီၤက့ၤ ပနီၢ်ခိက့ၢ်ဂီၤ လၢလၢပှဲၤပှဲၤန့ၣ် ပကဘၣ်ဆိၣ်ဂ့ၤဆိၣ်ဝါလီၤ. လၢတနံၤညါန့ၣ် ယကမၤတၢ်ထဲလီၤ. မ်ကစၢ်ယွၤကဆိၣ်ဂ့ၤအကလုၢ်ကထါ, ဒီးကဆိၣ်ဂ့ၤက့ၤ ပှၤလၢအဒိကနၣ်တၢ်သ့ၣ်တဖၣ်ညါ, လၢကလံၤကျါသ့ၣ်တဖၣ်ညါန့ၣ်လီၤ. ယဆၢမုၢ်လၢ်လၢကစၢ်ယွၤကဆိၣ်ဂ့ၤက့ၤအဝဲသ့ၣ်အတၢ်အိၣ်မူ, အဝဲသ့ၣ်ကပှဲၤဒီးတၢ်ဂံၢ်တၢ်ဘါ ကပှဲၤဒီးတၢ်အိၣ်ဆူၣ်အိၣ်ချ့န့ၣ် တုၤလၢတၢ်လၢတၢ်ပှဲၤန့ၣ် မ့ၢ်တၢ်ဆိၣ်ဂ့ၤဆိၣ်ဝါက့ၤလၢခံကတၢၢ်လီၤ. တၢ်ဘျုးဒိၣ်မးလီၤ.